နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်, တနၤညါအံၤလဲၤထံၣ်ဝဲဒၣ်လၢ KIC အဝဲကွဲးလီၤဝဲဒၣ်တၢ်ကွဲးတခါနၤ, တၢ်ကွဲးတခါဒ်ဆိကမိၣ်ဒၣ်မ့ၢ်တၢ်သးခုလၢပဝဲဒၣ် ပကညီဖိသ့ၣ်တဖၣ်အဂီၢ်လီၤ. ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ်ဒီး လၢ Facebook ပူၤန့ၣ် ပဖိးလီၤလံာ်မဲာ်ဖျၢၣ်ပှၤကညီန့ၣ် အဟဲထီၣ်တလိၤတဆိးဘၣ်. အဃိသတးဒီးန့ၣ်ဒီး တနီၤနီၤန့ၣ်ဒီး တလိၤဘၣ်ဒီး မၤတဘၣ်ဘၣ် ကွဲးဖိးလီၤလၢတၢ်တလိၤတၢ်တဆိးဘၣ်. ကကန့ၣ်န့ၣ်လီၤ. နဘၣ်ဖးတယာ် နဘၣ်ဘျီဒီးလိၤက့ၤတလိၤက့ၤဘၣ်. အဃိသတးဒီးန့ၣ်ဒီး ကဲထီၣ်တၢ်ကီတၢ်ခဲဒိၣ်မး နီၢ်ကီၢ်န့ၣ်လၢအစးထီၣ်သီသီလၢညါခါန့ၣ် ပလိာ်ကွဲ Facebook န့ၣ် တၢ်ကီတၢ်ခဲဒိၣ်ဘၣ်. ပှၤကညီကျိာ်န့ၣ် လၢခံဒီး မ့ၢ်မၤဝဲဒၣ်ကလီၤသ့ၣ်ညါဘၣ် update ဝံၤဝီၤဝဲဒၣ်ထံၣ်န့ၣ် ဖးက့ၤပှၤကညီကျိာ်တဘၣ်လၢၤ. မ့မ့ၢ်လၢ Messenger န့ၣ်ဒုး ပဖးဘၣ်န့ၢ်တတီၤဖိညါလံ. ကွဲးဆၢန့ၢ်လိာ်သးလၢ Messenger ခီပညီ ပှၤလၢသူ Android အ phone ဒ်သိးသိးမး ကွၢ်လိာ်သးလံာ်မဲာ်ဖျၢၣ်သ့ကစီဒီလီၤ. လၢအဝဲဒၣ်မ့မ့ၢ်လၢလံာ်မဲာ်ဖျၢၣ်လၢပဖိးလီၤလၢ Facebook ပူၤဒုး အဟဲထီၣ်တလိၤဘၣ်. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ KIC ကွဲးလီၤဝဲဒၣ် တၢ်ဟူးတၢ်ဂဲၤတခါ ဒ်သိးယတဲန့ၣ်လီၤ. မ့မ့ၢ်ဘၣ်ဖုးတၢ်မ့ၢ်တၢ်တီဒီး မ့ၢ်တၢ်သးခုလၢပပှၤကညီကျိာ် ပသူအီၤလၢ Facebook ပူၤကန့ၢ်လံ. ကဲ KIC ကွဲးလီၤဝဲဒၣ်အခိၣ်တီတကါအံၤနၤဧၢ တဲဝဲဒၣ် Facebook အပူၤ တၢ်စးထီၣ်သူဒီးကွဲးဖးဝဲကညီကျိာ် ဃုာ်ဒီးကလုာ်ဒူၣ်အကျိာ်လၢအဂၤကန့ၢ်ခဲလၢာ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ထီတစဲးဖိအဃိန့ၣ်ဒီး ယကဘၣ်မၤမ့ၢ်ချ့တစဲးဖိလီၤ. ကွဲးလီၤဝဲဒၣ်လါယူၤ 26 သီ 2025 နံၣ် KIC လါယူၤ 26 သီလၢဂီၤတနံၤမုၢ် ကွဲးလီၤဘၣ်စၢၤဒၣ်လၢတနံၤညါလံ ဘၣ်နီတမံၤဘၣ်. ဝံၤဘျီန့ၣ်ဒီး တၢ်ကွဲးခိၣ်တီဖီလာ်တဲဝဲအပူၤကွံာ် ကညီကျိာ် ဃုာ်ဒီးကီၢ်ပယီၤကလုာ်ဒူၣ်ကျိာ်လံာ်မဲာ်ဖျၢၣ်လၢတၢ်ဖးအီၤတန့ၢ်ခဲလၢာ်ဘၣ်အံၤတဖၣ် လၢကဟဲခဲမုၢ်ဆ့ၣ် လါယူၤ 26 သီအနံၤန့ၣ် တၢ်စးထီၣ်သူ ဒီးကဟဲဖျါထီၣ်သးလၢအဂ့ၢ်အဝီလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပှၤတၢ်တခါအံၤဒုးဆိကမိၣ် ပှၤသးခုတမ့ၢ်ထဲယၤတဂၤဘၣ်. ပှၤသးခုဒီဒူၣ်ဒီထၢညါလီၤ. လၢဂီၤတနံၤဒုးတဲတဘၣ်ဘၣ်, မ့ၢ်လၢအမဲရကၤနီၣ်ထိၣ်ဧါ, မ့ၢ်လၢယိၤနီၣ်ထိၣ်ဧါဒုး တဲတဘၣ်ဘၣ်. တမံၤဂ့ၤတလါဂ့ၤ မ့ၢ်ဘၣ်အိၣ်ခိးတုၤဆူမဲာ်ညါသၢသီနာ်က့န့ၣ် ခိးကဲဒံး, ပှၤကညီကျိာ်ဖးမ့ၢ်ဘၣ်န့ၣ်ဘၣ်လံ. မ့မ့ၢ်ကန့ၣ်ဘၣ် ပဘၣ်ပိာ်ပှၤဂၤလၢပယီၤကျိာ်တဖျၢၣ်ဒီး စကီကယံၤတဲဝဲ, နစကီကယံၤဟီလၢပယီၤကျိာ်ဒီး နဆီတဘၣ်ကဒီးတၢ်ကွၢ်ကၢ်, ပှၤလၢနၢ်ပၢၢ်ပယီၤကျိာ်ဒုးဒီး ဖိးလီၤဝဲဒၣ်ဂ့ၤ, လဲၤမၤကတၢၢ်ဝဲဒၣ်လၢစကီကယံၤတဖျၢၣ်ဒီး တၢ်ဟဲထီၣ်လိၤက့ၤ ပှၤလၢကီးစကီကယံၤတဘၣ်ဘၣ်ခါ ယတၢ်ကွၢ်ကၢ်ဒိၣ်ကတၢၢ် တဲနၤဘၣ်ပျၢ်လီၤမူဒံး, နကွၢ်ယတၢ်ကစီၣ်ခိၣ်တီန့ၣ် ဘၣ်ဘျီဒီး တၢ်မ့ၢ်ဘၣ်ထီၣ်အသးဒီးအလိၤက့ၤ, တၢ်မ့ၢ်တဘၣ်အသးဘၣ်ဒီး က့ၢ်မ့ၢ်က့ၢ်ကွဲၢ်ထံၣ်န့ၣ် နီၢ်ကထုးပာ်ကလးနဝံၤလီၤ. ကဲ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ, ကီၢ်ပယီၤပူၤ ကညီဒီကလုာ်ဃုာ်ဒီး ယိၤဒိၣ်တလၢၤရခၢၣ် ကလုာ်ဒူၣ်လၢအဂၤတဖၣ်အပူၤကွံာ် ဖဲတၢ်ကွဲးလံာ်ကွဲးလဲၢ်တီၣ်ထီၣ်ဆူ Facebook ပူၤအခါန့ၣ် တၢ်သူဝဲ Zawgyi font ဝံၤဘျီန့ၣ်ဒီး Unicode font အိၣ်ဘၣ်ဆၣ် လံာ်မဲာ်ဖျၢၣ်သ့ၣ်တဖၣ်ဟဲထီၣ် ဟဲအိၣ်ဖျါထီၣ်သးတဘၣ်ဘျီးဘၣ်ဒါ တၢ်ဖးဝဲတသ့ခဲလၢာ်ဘၣ်န့ၣ် ပကထံၣ်ဘၣ်ဝဲလီၤ. မ့ၢ်လီၤ တၢ်တခါအံၤန့ၣ် အဃိ စးထီၣ်ဖဲအပူၤကွံာ် 2024 လါယူၤလံ 10 သီအနံၤ ဒ်သိးတၢ်သူဒီးကွဲးကညီကျိာ်လၢ computer ဒီးလီတဲစိပူၤကသ့ညီအဂီၢ်န့ၣ် KNU ကညီဒီကလုာ်စၢဖှိၣ်ကရၢ IT ပှၤသ့ပှၤဘၣ်ကရူၢ် စးထီၣ်ရၤလီၤဒုးသ့ၣ်ညါဝဲ ကညီကျိာ် Unicode အံၤန့ၣ်လီၤ. တကးဒံးဘၣ် ဒ်သိးကညီကလုာ်အကျိာ် ကဒိၣ်ထီၣ်ထီထီၣ်တၢ်ကွဲးအီၤဖးအီၤ ကလဲၤဘၣ်လိာ်ဖိးဒ် လံာ်မဲာ်ဖျၢၣ်ကဖျါထီၣ်ဘၣ်ဂ့ၢ်ဘၣ်ဝီအဂီၢ်န့ၣ် ဖဲ 2024 လါအီကူးအခါစ့ၢ်ကီး တၢ်ဆှၢထီၣ်ဝဲတၢ်ဂ့ၢ်တၢ်ကျိၤဆူ Facebook team အအိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤကညီ IT သ့ၣ်တဖၣ်ဂုာ်ကျဲးစၢးဝဲဒၣ်တပှၢ်ပှၢ်စ့ၢ်ကီး ပတံထီၣ်ဝဲဒၣ်ဒုးသ့ၣ်ညါဝဲဒၣ် Facebook သ့ၣ်တဖၣ်န့ၣ် မၤစၢၤပှၤတထံၣ်, နမၤစၢၤန့ၣ်ဒုး ပပှၤကညီကျိာ်သ့ၣ်တဖၣ်ဒုး ပဖးလီၤက့ၤ ပကစၢ်ကျိာ်တဘၣ်လၢၤဘၣ် ကွဲးဒုးကွဲးဘၣ်လံ လၢတဖျါထီၣ်ဖးက့ၤတလိၤလၢၤဘၣ်အံၤန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်န့ၣ်အသိး Facebook team company ကတူၢ်လိာ်ဘှါရှဲဝဲလံာ်မဲာ်ဖျၢၣ်တၢ်ဂ့ၢ်ကီသ့ၣ်တဖၣ်အံၤအဂီၢ် ဖဲတနံၣ်အံၤ 2025 လါ February အခါန့ၣ် တၢ်မၤဝဲတၢ်ဆဲးလီၤ တၢ်ပတုာ်သူက့ၤစီၤကၠံ ဒီးဆီၣ်ထွဲက့ၤ Unicode campaign တၢ်ရဲၣ်တၢ်ကျဲၤလၢ online အပူၤအိၣ်ထီၣ်ဝဲဒၣ်န့ၣ်လီၤ. တၢ်တခါအံၤ ယဆီၣ်လီၤစၢၤစုမုၢ်ကျၢၢ်က့ၤ ယဆှၢန့ၢ်ပှၤကညီတဘျုးဂၤညါက့ၤ မၢပှၤမၤစၢၤသကိး. ဝံၤဘျီန့ၣ် တဲဝဲ campaign တၢ်ရဲၣ်တၢ်ကျဲၤအိၣ်ထီၣ်ဝံၤ ဖဲတလါအံၤ လါယူၤ 13 သီအနံၤန့ၣ် မ့ၢ်တၢ် company ထုးထီၣ်ဒုးသ့ၣ်ညါ ဘိးဘၣ်ရၤလီၤဝဲလၢစးထီၣ် လၢကဟဲလါယူၤ 26 သီအနံၤန့ၣ် ကီၢ်ပယီၤအပူၤ Facebook ဒီး Messenger အံၤ တၢ်ကစးထီၣ်ပတုာ်ကွံာ်ဝဲတၢ်သူစီၤကၠံ font ဒီးမ့မ့ၢ်တခီ တၢ်ကသူက့ၤ ထဲဒၣ်လၢ Unicode တခါဧိၤလီၤ. အဂ့ၢ်န့ၣ် စံးဝဲဒၣ်န့ၣ်လီၤ. ဒ်န့ၣ်အသိး ခီဖျိလၢစီၤကၠံ ဒီး Unicode ခံခါလၢာ်အံၤ လံာ်မဲာ်ဖျၢၣ်တဖျါဘၣ်ဂ့ၢ်ဘၣ်ဝီဘၣ်အဖီခိၣ်အံၤစ့ၢ်ကီး လၢကညီဖိအကျါ တၢ်ကီတၢ်ခဲအိၣ်ဒိၣ်ဒိၣ်မုၢ်မုၢ် လၢကျိာ်တၢ်ဆဲးကျိးဆဲးကျၢအဃိ ကညီ IT ပှၤသ့ပှၤဘၣ်တဖၣ်ဂုာ်ကျဲးစၢးဟူးဂဲၤ တဲနၢ်ပၢၢ်တုၤလၢအမိၢ်လံၤမိၢ်ပှၢ်ဟဲဖျါထီၣ်ဝဲခဲအံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကွဲးကဒီးဝဲ လၢကျိာ်လံာ်မဲာ်ဖျၢၣ်လဲၤသးဘၣ်ဂ့ၢ်ဘၣ်ဝီဒ်အံၤအဖီခိၣ် ကဲထီၣ်တၢ်တိစၢၤမၤစၢၤဖးဒိၣ်လၢကညီကလုာ်အဂီၢ်အဃိ လၢကဟဲအံၤ ဆၢမုၢ်လၢ်လၢပှၤကိးဂၤဒဲး ဒီးတဂၤအဘၢၣ်စၢၤကမၤတၢ်ဆဲးကျိးဆဲးကျၢလၢကညီကျိာ် ပကညီကျိာ်အဂ့ၢ်န့ၣ် သးစၢ်စီၤအဲၣ်သကိးလၢအဟူးဂဲၤဘၣ်ဃးကညီလံာ်လဲၢ် ဒီးတၢ်သ့တၢ်ဘၣ်တၢ်ဂုၤထီၣ်ပသီထီၣ်အံၤ စံးဝဲန့ၣ်လီၤ. အဝဲတဲဝဲဒၣ်ကကအံၤ တၢ်လၢ Facebook န့ၣ် မ့ၢ်ဝဲ media တခါလီၤ. Media ဒုးအိၣ်အကလုာ်ကလုာ်လီၤ. ဘၣ်ဆၣ်ပှၤကညီဖိဃုာ်ဒီးပှၤကညီ ပှၤပယီၤဖိဃုာ်ဒီးပှၤကညီဖိသူ Facebook အါအဃိ ပမ့ၢ်ကွဲးတၢ်ဂ့ၢ်တၢ်ကျိၤလၢ Facebook ပူၤ လၢပကစၢ်ကျိာ်န့ၣ် ကညီကျိာ်တဖၣ်န့ၣ် ကရၤလီၤအသးအါထီၣ်ဝဲဝံၤ ကညီသးစၢ်တဖၣ်ကမၤလိအါထီၣ်က့ၤ ကကွဲးအါထီၣ်က့ၤကညီကျိာ် မ့ၢ်ကွဲးအါထီၣ်ဝဲန့ၣ် ပကျိာ်အံၤကလဲၤထီၣ်လဲၤထီအါထီၣ်မ့ၢ်နီၤ. လၢခံခါဘၣ်ဃးမုၢ်ကျိၤဝဲၤကွာ် ပနံာ်တၢ်ကၤတဖၣ်အံၤန့ၣ် ကမၤအီၤကသ့အါထီၣ်လၢ online ဖီခိၣ်လီၤ. တကးဒံးဘၣ် တၢ်ကူၣ်ဘၣ်ကူၣ်သ့တဖၣ်န့ၣ် ပကွဲးရၤလီၤအီၤလၢပကျိာ် ကညီကျိာ်န့ၣ် ပတၢ်လဲၤထီၣ်လဲၤထီကအိၣ်အါထီၣ်မ့ၢ်နီၤ. အဂ့ၢ်စံးဘၣ် KIC ကညီတၢ်ကစီၣ်န့ၣ်လီၤ. မ့ၢ်လီၤတၢ်တခါအံၤ အခီပညီန့ၣ်ဒီး ပကွဲးပကျိာ်လၢ Facebook ပူၤမ့ၢ်သ့န့ၣ် ပကထံၣ်ဘၣ်လၢ အခီပညီပဖိပလံၤ လၢမၤလိကဒါက့ၤပှၤကညီကျိာ်ဘၣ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 ်သ့ၣ်တဖၣ်န့ၣ်ဒီး အတၢ်သးစၢဆၢကဟဲအါထီၣ်, မ့မ့ၢ်ယၤန့ၣ်ဘၣ်လၢညါတၢ် ပှၤလၢအကွဲးယိၤဘၣ်ဖၣ်မုၢ်ဘၣ်တရူးဖးထီလၢၤဝဲဒၣ်လၢယိၤကျိာ်, ပှၤလၢယါပယီၤဘၣ်သ့ၣ်တဖၣ်မုၢ်ပကဲဖးထီလၢၤဝဲဒၣ်လၢပယီၤကျိာ်, လၢခီလၢတၢ် ပှၤလၢဖး ဖးယိၤတဘၣ်ဘၣ်အိၣ် ဖးပယီၤတဘၣ်ဘၣ်အိၣ် ဒ်သိးဒီးယၤမ့ၢ်အံၤနီၤ. အဃိသတးဒီးတၢ်ကွၢ်စးလၢပဝဲဒၣ်သ့ၣ်တဖၣ်ပဂီၢ်ဒိၣ်မး ပဖးက့ၤပကစၢ်ကျိာ်လၢ Facebook ပူၤတသ့လၢၤဘၣ်. အဃိသတးဒီး Facebook မ့ၢ်သးကညီၤပှၤ မ့ၢ်ဒုးကဲထီၣ်က့ၤဝဲဒၣ်လၢပကျိာ်ပဖိးလီၤကၢ်န့ၣ်ဒီးဖျါထီၣ်ကၢ်န့ၣ် ပကွဲးလီၤကၢ်န့ၣ်ဒီးဖျါထီၣ်ကၢ်န့ၣ်န့ၣ်ဒုး တၢ်မ့ၢ်တၢ်မံသူၣ်မ့ၢ်တၢ်မံသးဝဲသုတပျၢ်န့ၣ် အဃိသတးဒီးန့ၣ် ပာ်သူၣ်ပာ်သးသကိးဒီပုၢ်ဒီဝဲၢ်တဲဝဲဒၣ် 26 သီ, မ့မ့ၢ်လၢယိၤကီၢ်ဒီး 26 သီ တကၠိဖိနုာ်လီၤလၢ 26 သီလံ. ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်မ့ၢ်ကမ့ၢ်လၢအမဲရကၤနီၣ်ထိၣ်ဧါ, တမ့ၢ်ဂ့ၤတၢ်လၢ်ဂ့ၤတၢ်ကီတၢ်ခဲတအိၣ်ဘၣ်. ဝံၤလီၤန့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲတကးဒံးဘၣ် လၢန့ၣ်အမဲာ်ညါ ခီဖျိလၢတၢ်ပာ်ပနီၣ်ပှၤ ဒ်အမ့ၢ်ပှၤတကလုာ်အဃိ နံၤဝဲအံၤ ကဲထီၣ်စံၣ်စိၤနုာ်တၢ်ပနီၣ်လၢကညီဖိအဂီၢ် အဂ့ၢ်န့ၣ် ပှၤသ့ပှၤဘၣ်လၢဟူးဂဲၤလၢလံာ်လဲၢ်တၢ်ဂုၤထီၣ်ပသီထီၣ်အဂီၢ်တဖၣ်စံးဝဲန့ၣ်လီၤ. မ့ၢ်ဝဲဒၣ်စံၣ်စိၤနုာ်တၢ်မၤနီၣ်မၤဃါသပှၢ်ကတၢၢ်လီၤ. ဒီးပနာ်သပှၢ်ပှၢ်လၢခါဆူညါန့ၣ်ဒီး တၢ်ဆီတလဲသုတအိၣ်လၢၤတဂ့ၤ. မ့တမ့ၢ်ဘၣ်ဒီးသူန့ၢ်တလါခံလါ update ဝ့ update ဝီ Facebook ဒီး ပှၤကညီကျိာ်လီၤမၢ်ကဒု အဝဲန့ၣ် ဆွံၣ်ကိးဆွံၣ်အူယူၤဆွံၣ်သံသပှၢ်ကတၢၢ်ဒီးလီၤ. အဝဲန့ၣ် မၤသးခုလိာ်သးတတဲာ်တတီၤကကန့ၣ်တဂ့ၤ, မၤသးကလုာ်လိာ်သးထဲစှၤပနံာ်ထဲစှၤသီကန့ၣ်တဂ့ၤ, မ့ၢ်မၤဒီးမၤအီၤဒံးအကတၢၢ်, မၤအီၤဒံးအဝံၤ, တၢ်လၢတၢ်မၤန့ၣ်ဒီး နဘၣ်မၤဒံးအဝံၤလီၤ တဝံၤဘၣ်ဃးတဘ့ၣ်ဘၣ်ပှၤတဂၤဧၢ. လၢအကတၢၢ်န့ၣ် ကွဲးဝဲဒၣ်ဒ် Facebook ထုးထီၣ်ပာ်ဖျါတ့ၢ်ဝဲအသိး စးထီၣ်ခဲမုၢ်ဆ့ၣ်အံၤ ကီၢ်ပယီၤကလုာ်ဒူၣ်ဃုာ်ဒီး ကညီကျိာ်လၢအမ့ၢ်စှီၤ ပှိၢ်မုၢ်နုာ် ပှိၢ်မုၢ်ထီၣ် အလံာ်မဲာ်ဖျၢၣ်လၢအပူၤကွံာ် တၢ်အိးထီၣ်ဖးဝဲတန့ၢ်ဘၣ်သ့ၣ်တဖၣ်အံၤ ကဟဲအိၣ်ဖျါထီၣ်ဝဲလၢအဂ့ၢ်အဝီန့ၣ်လီၤ. ဒဲကုဒဲကုဒဲကု တၢ်သးခုဖးဒိၣ်လီၤ. ပှၤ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  တၢ်တခါမ့ၢ်တလၢလၢကဲဆီတဲတဘၣ်ဘၣ်. ဒီးမ့မ့ၢ်တၢ်နီၢ်ကီၢ်န့ၣ်ဒုးမ့ၢ်တၢ်သးခုလီၤ. အဃိသတးဒီးမ့ၢ်တၢ်သးခုကစီၣ်တခါ ယဆိကမိၣ်ပှၤမ့ၢ်တကွၢ်ယတၢ်ကစီၣ်ဘၣ်ခါဒီးပှၤစိတဲာ်တဲာ်, ပှၤကွၢ်ဒၣ်မ့ၢ်ကတၢၢ်ဘၣ်နာ်က့စိတဲာ်တဲာ်ပှၤတဂၤ အနီၢ်ကီၢ်န့ၣ် တၢ်ကစီၣ်န့ၣ် ယတဲတထီဘၣ် ယဂုာ်ကျဲးစၢးတဲအီၤဖဲအမံးနံး 10 မ့တမ့ၢ်ဘၣ်ခါဒီးတတုၤဘၣ် မ့ၢ်တလၢ 10 နာ်က့ဒီးတလၢတအါဘၣ် အါကတၢၢ်န့ၣ်ဒီးမံးနံး 20 လီၤ. မ့ၢ်အါန့ၢ်မံးနံး 20 လီၤန့ၣ် ယအဒိအနၢ်ပှၤကွၢ်တၢ်ဖိသ့ၣ်တဖၣ်လံ. ယဘၣ်ယိၣ်လၢပှၤကွၢ်ဝဲဒၣ်တကဲဘၣ်. အဃိသတးဒီးန့ၣ်ဒီး ယမၤအီၤဖုၣ်ဖုၣ်ကိာ်ဖိ တထီတလၢဘၣ် ဒ်သိးဒီးပှၤကွၢ်တၢ်ဖိဒီးကွၢ်ဝဲဒၣ်ကဲဒံးကကန့ၣ်မ့ၢ်နီၤ. ပှၤလၢအကွၢ်ယတၢ်ကစီၣ်တခါမ့ၢ်ကတၢၢ်ဒီး ဒုးသ့ၣ်ညါလီၤသုသးက့ၢ် တဲဘၣ်သုမိၢ် တဲဘၣ်သုပၢ် တဲဘၣ်သုဘူးသုတံၢ် သုပုၢ်သုဝဲၢ် သုဖံးဘူးညၣ်တံၢ် သုဖိဒိၣ်ကၢ်လံၤ ပှၤလၢသုသ့ၣ်ခိးသ့ၣ်ညါသ့ၣ်တဖၣ် သုခံန့ၢ်ဧါ သုသၢန့ၢ်ဧါ ပှၤလၢသုသ့ၣ်ညါအီၤသ့ၣ်တဖၣ်န့ၣ်ဒီး တဲဘၣ်အီၤ ပှၤတဂၤဧၢ ပှၤကညီကျိာ်လၢ Facebook ပူၤန့ၣ် ပသူအီၤကသ့လံ တဲအီၤကကန့ၣ်န့ၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ဒုးသ့ၣ်ညါပဝဲဒၣ်သ့ၣ်တဖၣ်အဃိ ယဟံးန့ၢ်ဒီးယဟဲတဲပၠးဂုာ်တမူတကိးသ့ၣ်တဖၣ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.